အဆိန့ၣ် ယသးအိၣ်စံးဘျုးစံးဖှိၣ်ဘၣ်ယဲကစၢ်ယွၤအဘျုးအဖှိၣ်ဒိၣ်မးလီၤ. မ့ၢ်လၢအတၢ်အဲၣ်ပှၤ အတၢ်ပၢဆှၢပှၤအဃိသတးဒီး ပဝဲသ့ၣ်တဖၣ်န့ၣ် ပအိၣ်ဘူးဘၣ်လၢမုၢ်မဆါတနံၤအံၤ တုၤလီၤလၢမုၢ်မဆါတနံၤအံၤလီၤ. ဒီးအဒိၣ်ကတၢၢ်လီၤ. ယစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးလၢ ကတဲာ်ကတီၤန့ၢ်ယၤတၢ်ခွဲးတၢ်ယာ်ဒ်သိးအံၤ လၢယကဟ့ၣ်ခီဟ့ၣ်နီၤဘၣ်ဒ်ယွၤအကလုၢ်ကထါ လၢယွၤအပှၤဂီၢ်မုၢ်အမဲာ်ညါဒ်သိးအံၤအဃိန့ၣ် ယစံးဘျုးစံးဖှိၣ်ဘၣ်ကစၢ်ယွၤအဘျုးအဖှိၣ်ဒိၣ်မးလီၤ. ဒီးအဒိၣ်ကတၢၢ်လီၤ. ယစံးဘျုးစံးဖှိၣ်ဘၣ် မိၢ်ဒိၣ်သရၣ်မုၣ်ဘၣ်နီၤ, အဝဲထံၣ်ယၤ ဒီးတဲယၤလၢယကဟံးန့ၢ်တၢ်ဆၢကတီၢ်ဘၣ်နီၤ. အဃိသတးန့ၣ် ယစံးဘျုးစံးဖှိၣ်ဘၣ်အီၤလီၤ. ဘၣ်ဆၣ်သနာ်က့ဒီး အဝဲလၢအဝဲတဲယၤအဆၢကတီၢ်ဘၣ်နီၤ, ပထံၣ်လိာ်ပသးလၢကျဲဒီး အဝဲတဲယၤအဆၢကတီၢ်န့ၣ် အသီခါဒုန့ၣ် ယအဲၣ်ဒိးဂ့ၢ်လိာ်အီၤလီၤ. ဘၣ်ဆၣ်သနာ်က့ဒီး အဝဲန့ၣ်တဲထွဲဝဲဒၣ်ယခံတဂၤတခါဘၣ်နီၤ, တဲဝဲဒၣ်လၢ ဖိမုၣ်ဧၢ မၤစၢ်ခီ, တၢ်ဆိၣ်ဂ့ၤလၢနဂီၢ်လီၤ. ဖဲန့ၣ်ဒီး ပထံၣ်လိာ်ပသးလၢကျဲအဃိသတးဒီးန့ၣ် ပကျဲန့ၣ်အိၣ်ဝဲဒၣ်တဂၤတဘိဒီး ပလီၢ်ဖးလိာ်ပသးဘၣ်နီၤ တဂၤတဘိ. ဒီးဖဲန့ၣ်န့ၣ် ယက့ၤတုၤလၢဟံၣ်, ယက့ၤတုၤလၢဟံၣ်ဒီး ယဆိကမိၣ်ဘၣ်နီၤ, ပမိၢ်ဒိၣ်သရၣ်မုၣ်အံၤန့ၣ် အဝဲန့ၣ် ပမ့ၢ်ဘၣ်တဲန့ၣ် မ့ၢ်ဝဲဒၣ် ယသရၣ်မုၣ်, ယသရၣ်မုၣ်လၢအဆိကတၢၢ်တဂၤဘၣ်နီၤ, လက်ဦးဆရာ, ဘၣ်မနုၤလဲၣ်ဆိ မိၢ်ကၠိၣ်န့ၣ် အဝဲသိၣ်လိဘၣ်ပှၤ, ဒီး ပကထံၣ်ဘၣ်လၢ ပမိၢ်ဒိၣ်သရၣ်မုၣ်န့ၣ် အဝဲသိၣ်လိပှၤစးထီၣ်လၢပနီၢ်ဆံးဒီး ပဒိၣ်ထီၣ်တစဲးဒီး အဝဲပတထံၣ်လိာ်ပသးလၢၤဘၣ်, ပတထံၣ်လိာ်ပသးလၢၤဘၣ်န့ၣ်ယံာ်လံ, ဒီးယတဆိကမိၣ်လၢ ပတထံၣ်လိာ်ဘၣ်က့ၤလၢၤပသးဘၣ်ဘၣ်နီၤ, ယတဆိကမိၣ်ဘူးလၢ ပကထံၣ်လိာ်ဘၣ်က့ၤပသးဒ်အံၤဘၣ်. ဘၣ်ဆၣ်သနာ်က့န့ၣ် လၢယွၤအတၢ်ကတဲာ်ကတီၤအဃိသတးဒီး ပထံၣ်လိာ်ဘၣ်က့ၤပသးဘၣ်နီၤ, ပထံၣ်လိာ်ဘၣ်က့ၤပသးဒီး ပထံၣ်ဘၣ်လၢပမိၢ်ဒိၣ်အနီၢ်ကစၢ်ဒၣ်ဝဲ အဲၣ်ဒိးမၢယၤဘၣ်နီၤ, အဲၣ်ဒိးမၢယၤဒီး အတၢ်မၢယၤစ့ၢ်ကီးန့ၣ် မ့ၢ်ဝဲဒၣ်တၢ်အဆိကတၢၢ်တဘျီအဃိသတးန့ၣ် ယဆိကမိၣ်ဒီးယပာ်လီၤယသးလၢ အတၢ်မၢယၤတဘျီအံၤန့ၣ် ယကမၤဘၣ်နီၤ, ဒီးအတၢ်ဟ့ၣ်ယၤတၢ်ဆိၣ်ဂ့ၤတဘျီအံၤန့ၣ် ယကမၤလီၤ. အဃိသတးဒီးယစံးဘျုးဘၣ် မိၢ်ဒိၣ်သရၣ်မုၣ်ဒိၣ်မးလီၤ. ဒီးစံးဘျုးဘၣ်စ့ၢ်ကီး ပမိၢ်ခရံာ်တၢ်အိၣ်ဖှိၣ်, တၢ်အိၣ်ဖှိၣ်ခိၣ်နၢ်သရၣ်သမါ, ဒီးတၢ်အိၣ်ဖှိၣ်ဖိလံၤပျဲၢ်ဘီၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ဒီး ဂီၤဒီကတီၢ်နၣ်ရံၣ်အံၤ ပကဟ့ၣ်ခီဟ့ၣ်နီၤလိာ်သကိးလိာ်ပသး လံာ်စီဆှံတၢ်ဘၣ်ထွဲန့ၣ် ဃုထၢထီၣ်ဃာ်ယဲ ရိမ့ၤအဆၢဒိၣ် 5 အဆၢဖိ 8, ရိမ့ၤအဆၢဒိၣ် 5 အဆၢဖိ 8, မ့မ့ၢ်ဖဲပမ့ၢ်ပှၤတၢ်ဒဲးဘးဖိအဖၢမုၢ်ဒီး ခရံာ်ဒိးသံအသးလၢပဂီၢ်သတးဒီး ယွၤပာ်ဖျါထီၣ်အတၢ်အဲၣ်တၢ်ကွံဒၣ်ဝဲလၢပှၤလီၤ. မ့မ့ၢ်ဖဲပမ့ၢ်ပှၤတၢ်ဒဲးဘးဖိအဖၢမုၢ်ဒီး ခရံာ်ဒိးသံအသးလၢပဂီၢ်သတးဒီး ယွၤပာ်ဖျါထီၣ်အတၢ်အဲၣ်တၢ်ကွံဒၣ်ဝဲလၢပဂီၢ်လီၤ. လံာ်စီဆှံတဒ့အံၤဒီး ပဖးအီၤဒီးပနၢ်ပၢၢ်အီၤသ့လီၤ. ဒီးအဃိသတးဒီး လၢလံာ်စီဆှံတဒ့အံၤအဖီခိၣ်န့ၣ် ယနီၢ်ကစၢ်ဒၣ်ယဲန့ၣ် ယပာ်လီၤယဲတၢ်ဂ့ၢ်အခိၣ်တီ လၢအမ့ၢ်ဝဲဒၣ် ခရံာ်အတၢ်အဲၣ်န့ၣ်လီၤ. ခရံာ်အတၢ်အဲၣ်န့ၣ်လီၤ. ဒီးကတီၢ်ဒီးနၣ်ရံၣ်စ့ၢ်ကီးန့ၣ် တၢ်ဟ့ၣ်ခီဟ့ၣ်နီၤဒုန့ၣ် ဒ်ပနၢ်ဟူတ့ၢ်အသိးလီၤနီၤ, အခိၣ်တီန့ၣ် ပနၢ်ဟူအီၤထီဘိလီၤ. ခရံာ်အတၢ်အဲၣ်န့ၣ် ဘၣ်ဃးဒီးခရံာ်အတၢ်အဲၣ်န့ၣ် ပနၢ်ဟူအီၤထီဘိ ဒီးပသ့ၣ်ညါအီၤ ဒီးပပလၢၢ်ဘၣ်အီၤလၢပတၢ်အိၣ်မူပူၤလီၤ. ဘၣ်ဆၣ်ဒီးယွၤအကလုၢ်ကထါန့ၣ် ဖဲလၢပနၢ်ဟူဘၣ်အီၤတဘျီဘၣ်တဘျီန့ၣ် ယနာ်လၢတယိဘၣ်ပှၤနီတဘျီဘၣ်န့ၣ် ယနာ်စ့ၢ်ကီးန့ၣ်လီၤ. အဃိသတးဒီး ကတီၢ်ဒီးနၣ်ရံၣ် ပကဟ့ၣ်ခီဟ့ၣ်နီၤဘၣ်ဃးဒီးခရံာ်အတၢ်အဲၣ်န့ၣ်လီၤ. ဒီးပကသ့ၣ်ညါဘၣ်စ့ၢ်ကီးန့ၣ်လီၤ. လၢဟီၣ်ခိၣ်ချၢအံၤန့ၣ် ဘၣ်ဃးဒီးတၢ်အဲၣ်န့ၣ် အိၣ်ဝဲဒၣ်အကလုာ်အကလုာ်အမျိုးမျိုး, ဒီးပကထံၣ်ဘၣ်စ့ၢ်ကီး ပှၤဟီၣ်ခိၣ်ဖိသ့ၣ်တဖၣ်စ့ၢ်ကီးန့ၣ် အိၣ်ဒီးအတၢ်အဲၣ်တၢ်ကွံလီၤ. ပှၤဟီၣ်ခိၣ်ဖိအတၢ်အဲၣ်တၢ်ကွံ ပကထံၣ်ဘၣ်ခီဖျိ မိၢ်ပၢ်ဒီးဖိသ့ၣ်တဖၣ်အတၢ်အဲၣ်, ဒီပုၢ်ဝဲၢ်အတၢ်အဲၣ်, ဒီးမုၣ်ဒီးခွါ ဒီးတၢ်အဲၣ်တီသ့ၣ်တဖၣ်အတၢ်အဲၣ်, တံၤသကိးအတၢ်အဲၣ်, ဒီးပကထံၣ်ဘၣ်နီၢ်ဒီမါဝၤအတၢ်အဲၣ်, တၢ်အဲၣ်သ့ၣ်တဖၣ်န့ၣ် အိၣ်ဝဲဒၣ်အပတီၢ်ပတီၢ်စ့ၢ်ကီးန့ၣ်လီၤ. ဒီးပကထံၣ်ဘၣ်လီၤ တၢ်အဲၣ်တနီၤနီၤဒုန့ၣ် ဃါဃုာ်လိာ်အသးဒီးတၢ်ခိးထဲသိးလိာ်သးနီၤ, ဒ်အမ့ၢ်ဝဲဒၣ် တၢ်ကူၣ်ဘၣ်ကူၣ်သ့အိၣ်ထဲလဲၣ်, ဒီးတၢ်လီၢ်တၢ်လၤအိၣ်ထဲလဲၣ်, ဒီးတၢ်ထူးတၢ်တီၤအိၣ်ထဲလဲၣ်စ့ၢ်ကီးန့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. ဘၣ်ဆၣ်ကတီၢ်ဒီးနၣ်ရံၣ်န့ၣ် တၢ်လၢပကဒုးနၢ်ဟူလိာ်သကိးပသး ဒီးဒုးသ့ၣ်နီၣ်ထီၣ်လိာ်က့ၤပသးန့ၣ် ဒ်ပစံးတ့ၢ်အသိးလီၤ. မ့ၢ်ဝဲဒၣ်ခရံာ်အတၢ်အဲၣ်န့ၣ်လီၤ. ဒီးဘၣ်ဃးဒီးခရံာ်အတၢ်အဲၣ်န့ၣ် ပကဒုးနၢ်ဟူလိာ်သကိးပသး, ဒီးပကဒုးသ့ၣ်နီၣ်ထီၣ်လိာ်က့ၤပသး ခီဖျိတၢ်နီၤဖးဖိသၢဘီန့ၣ်လီၤ. တၢ်နီၤဖးဖိတၢတဘီန့ၣ် ခရံာ်အတၢ်အဲၣ် မ့ၢ်တၢ်အဲၣ်လၢအလီၤလုၢ်လီၤလးန့ၣ်လီၤ. ခရံာ်အတၢ်အဲၣ် မ့ၢ်တၢ်အဲၣ်လၢအလီၤလုၢ်လီၤလးန့ၣ်လီၤ. ပမ့ၢ်ကွၢ်ကစၢ်ခရံာ်လီၤ. အဝဲလၢအအိၣ်မူတ့ၢ်လၢဟီၣ်ခိၣ်ချၢအံၤန့ၣ် စးထီၣ်လၢအအိၣ်ဖျဲၣ်န့ၣ် အဝဲအိၣ်ဖျဲၣ်ထီၣ်လၢမုၣ်ကနီၤစီဆှံ, အန့ၣ်န့ၣ် မ့ၢ်တၢ်လီၤလးလၢပဝဲပှၤဟီၣ်ခိၣ်ဖိအဂီၢ်လီၤ. ဒီးပကသ့ၣ်ညါဘၣ်ဃးဒီး ကစၢ်ခရံာ်အတၢ်အိၣ်ဖျဲၣ်ထီၣ်အဂ့ၢ်န့ၣ် ဘၣ်တၢ်တဲဆိပာ်အီၤလၢဝံယၡါယၤန့ၣ် အနံၣ် 800 ဃၣ်ဃၣ်, ဒီးမ့မ့ၢ်ဝံမံကၤန့ၣ် ဝံယၡါယၤန့ၣ် အနံၣ် 700 ဃၣ်ဃၣ်, မ့မ့ၢ်ဝံမံကၤန့ၣ် အနံၣ် 800 ဃၣ်ဃၣ်န့ၣ် ပကနၢ်ဟူဘူးစ့ၢ်ကီးန့ၣ်လီၤ. ဒီးအအံၤန့ၣ် မ့ၢ်တၢ်လီၤလးဖးဒိၣ်တမံၤလၢပဝဲပဂီၢ်မ့ၢ်နီၤ, ပဝဲပှၤဟီၣ်ခိၣ်ဖိအဂီၢ်စ့ၢ်ကီးန့ၣ်လီၤ. ဒီးပကထံၣ်ဘၣ်စ့ၢ်ကီးလီၤ, ကစၢ်ခရံာ်အတၢ်ဟဲလီၤဒီးအိၣ်မူတ့ၢ်လၢဟီၣ်ခိၣ်ချၢအဆၢကတီၢ်န့ၣ် အဝဲန့ၣ်မၤဘျါဝဲဒၣ် ပှၤမဲာ်ဘျီၣ်, ပှၤမဲာ်တထံၣ်တၢ်သ့ၣ်တဖၣ်, ဒီးပှၤဘၣ်တၢ်ဆါအၢသ့ၣ်တဖၣ်, ပှၤသံတခီပၤ, ဒီးပှၤလၢတၢ်နါဒိးအီၤသ့ၣ်တဖၣ်, ဒီးမၤမူထီၣ်က့ၤတၢ်, ဒီးပကထံၣ်ဘၣ်လၢလုၢ်အီၣ်လုၢ်အီဝဲဒၣ် ပှၤ 5000 ဂၤ လၢကိးယဲၢ်ဖျၢၣ်ဒီးညၣ်ခံဘ့ၣ်, ဒီးဒုးကဲထီၣ်ဝဲဒၣ်ထံစုစပံးထံအဘဲစ့ၢ်ကီးန့ၣ် ပသ့ၣ်ညါတ့ၢ်ပဝဲကိးဒံနီၢ်ဂၤဒဲးန့ၣ်လီၤ. ဒီးဝံၤအလီၢ်ခံန့ၣ် ပကထံၣ်ဘၣ်လၢ ကစၢ်ခရံာ်အနီၢ်ကစၢ်ဒၣ်ဝဲ တူၢ်သံအသးလၢသ့ၣ်ဖျၢၣ်ထူၣ်စုညါအလိၤသၢသီဝံၤဒီး ဂဲၤဆၢထၢၣ်သမူထီၣ်က့ၤ, ဒီးအဝဲဟးစံၣ်တဲၤတဲလီၤတၢ်, ဒီးဒုးလီၣ်ဖျါထီၣ်အသးလၢပှၤ 500 ဘျဲၣ်, ဒီးပှၤ 500 ဘျဲၣ်န့ၣ် ထံၣ်ဘၣ်အီၤလၢကစၢ်ခရံာ်ဂဲၤဆၢထၢၣ်သမူထီၣ်က့ၤဝဲ, ဒီးပထံၣ်ဘၣ်လၢကစၢ်ခရံာ်ဂဲၤဆၢထၢၣ်သမူထီၣ်က့ၤဝဲ, ဒီးအိၣ်ဝဲဒၣ်လၢဟီၣ်ခိၣ်အသီ 40 ဝံၤအလီၢ်ခံန့ၣ် အဝဲဘၣ်တၢ်စိာ်ထီၣ်ကွံာ်အီၤလၢမူခိၣ်န့ၣ် ပကသ့ၣ်ညါဘၣ်ပဝဲကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. အဃိန့ၣ် ပမ့ၢ်ကွၢ်ကစၢ်ခရံာ်အတၢ်ဟဲလီၤဒီးအိၣ်မူလၢဟီၣ်ခိၣ်ချၢအံၤန့ၣ် စးထီၣ်လၢအအိၣ်ဖျဲၣ်, တုၤလီၤလၢအသံ, ဒီးတုၤလီၤလၢအဂဲၤဆၢထၢၣ်သမူထီၣ်က့ၤ, ဒီးတုၤလီၤလၢဘၣ်တၢ်စိာ်ထီၣ်ကွံာ်အီၤလၢမူခိၣ်န့ၣ် လီၤလးဒိၣ်မးလၢပဝဲကိးဂၤဒဲးအဂီၢ်န့ၣ်, ကိးဂၤဒဲးအဂီၢ်စ့ၢ်ကီးန့ၣ်လီၤ. အဃိသတးဒီးပကထံၣ်ဘၣ်လၢကစၢ်ခရံာ်အတၢ်ကတိၤလၢအပာ်ဖျါထီၣ်ဝဲဒၣ်အတၢ်အဲၣ်လၢပဝဲပှၤဟီၣ်ခိၣ်ဖိအဂီၢ်န့ၣ် ပကထံၣ်ဘၣ်ဖဲယိၤဟၣ်အဆၢဒိၣ် 10 အဆၢဖိ 11 န့ၣ် ပာ်ဖျါန့ၢ်ပှၤရှဲရှဲဖိလီၤ. ယိၤဟၣ်အဆၢဒိၣ် 10 အဆၢဖိ 11 န့ၣ် ပာ်ဖျါန့ၢ်ပှၤဒ်လဲၣ်န့ၣ်, ယဲဒၣ်အံၤ ယမ့ၢ်ပှၤကွၢ်သိလၢအဂ့ၤတဂၤလီၤ. ပှၤကွၢ်သိလၢအဂ့ၤတဂၤန့ၣ် ပာ်လီၤကွံာ်အသးသမူလၢအသိအဂီၢ်လီၤ. ဘၣ်ဃးဒီးလံာ်စီဆှံတဒ့အံၤဒီး ပဖးအီၤဒီးပနၢ်ပၢၢ်အီၤသ့လီၤ. ကစၢ်ခရံာ်မ့ၢ်ပပှၤကွၢ်သိ, ဒီးပဝဲန့ၣ်ပမ့ၢ်ဝဲဒၣ်အသိဖိလီၤ. အဃိသတးဒီးဒ်လံာ်စီဆှံပာ်ဖျါဝဲဒၣ် ခရံာ်မ့ၢ်ပှၤကွၢ်သိ, ဒီးပှၤကွၢ်သိန့ၣ် ပာ်လီၤအသးသမူလၢပဝဲသိဖိအဂီၢ်အဃိသတးဒီး ဘၣ်ဃးဒီးလံာ်စီဆှံတဒ့အံၤန့ၣ် ပာ်ဖျါထီၣ်န့ၢ်ပှၤ ကစၢ်ခရံာ်အတၢ်အဲၣ်ပှၤလီၤလိၢ်လီၤလးထဲလဲၣ်န့ၣ် ပသ့ၣ်ညါသ့ပဝဲကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ဒီးတကးဒံးဘၣ် ပကထံၣ်ဘၣ်စ့ၢ်ကီးလီၤ. ကစၢ်ခရံာ်အတၢ်အိၣ်မူလၢဟီၣ်ခိၣ်အံၤန့ၣ် ဒီးအတၢ်မၤဂ့ၤသ့ၣ်တဖၣ်ခဲလၢာ်န့ၣ် မ့ၢ်တၢ်လီၤလိၢ်လီၤလးလၢပဝဲကိးဒံနီၢ်ဂၤဒဲး, ဒီးမ့ၢ်တၢ်ပာ်ဖျါထီၣ်ဝဲဒၣ်တၢ်အဲၣ်လီၤလိၢ်လီၤလးလၢ ပဝဲကိးဒံနီၢ်ဂၤဒဲးအဂီၢ်န့ၣ် ပသ့ၣ်ညါသ့လီၤ. ဒီးဘၣ်မနုၤလဲၣ်န့ၣ် ပကထံၣ်ဘၣ်လီၤနီၤ, ပဝဲပှၤဟီၣ်ခိၣ်ဖိသ့ၣ်တဖၣ်န့ၣ် အါဒၣ်တက့ၢ်န့ၣ် ပမ့ၢ်ပှၤဂံၢ်စၢ်ဘါစၢ်ဒီး ပမ့ၢ်ပှၤလီၤတူာ်လီၤကာ်လီၤ. ဘၣ်ဆၣ် ပမ့မ့ၢ်ဖိသ့ၣ်တဖၣ်လၢ ဂံၢ်စၢ်ဘါစၢ်လီၤတူာ်လီၤကာ် ဘၣ်ဆၣ်သနာ်က့န့ၣ် ကစၢ်ခရံာ်န့ၣ်အဲၣ်ပှၤ, ဒီးကစၢ်ခရံာ်န့ၣ် ထီဘိန့ၣ်ကဟုဘံၣ်ကယာ်ဘၢပှၤလၢ အတၢ်အဲၣ်လီၤလိၢ်လီၤလးန့ၣ် ပသမၢအလီၢ်တအိၣ်ဘၣ်. လၢဂီၤဒီကတီၢ်နၣ်ရံၣ်အံၤန့ၣ် ပနာ်သပှၢ်တၢၢ်စ့ၢ်ကီးန့ၣ်လီၤ. ဒီးတၢ်နီၤဖးဖိခံဘီတဘီန့ၣ် မ့ၢ်ဝဲဒၣ် ခရံာ်အတၢ်အဲၣ်န့ၣ် မ့ၢ်တၢ်အဲၣ်လၢအတူၢ်ဖှီၣ်တူၢ်ယာ်အသးန့ၣ်လီၤ. ခရံာ်အတၢ်အဲၣ် မ့ၢ်တၢ်အဲၣ်လၢအတူၢ်ဖှီၣ်တူၢ်ယာ်အသးန့ၣ်လီၤ. ပမ့ၢ်ကွၢ်ဘၣ်ဃးဒီးတၢ်အဲၣ်လၢအတူၢ်ဖှီၣ်တူၢ်ယာ်အသးန့ၣ် ပကထံၣ်ဘၣ်နီၤ လၢဟီၣ်ခိၣ်ချၢအံၤန့ၣ် အါဒၣ်တက့ၢ်န့ၣ် ပကထံၣ်ဘၣ်အီၤလၢ ပမိၢ်ပပၢ်သ့ၣ်တဖၣ်အအိၣ်လီၤ. ဘၣ်မနုၤလဲၣ်န့ၣ် ပမိၢ်ပပၢ်သ့ၣ်တဖၣ်န့ၣ် အဝဲန့ၣ် အဲၣ်ဝဲဒၣ်ဖိလံၤသ့ၣ်တဖၣ်မ့ၢ်နီၤ, အဲၣ်ဝဲဒၣ်ပဝဲဖိလံၤသ့ၣ်တဖၣ်အဃိန့ၣ် လၢပဝဲဖိလံၤသ့ၣ်တဖၣ်အဂီၢ်န့ၣ် မ့ၢ်ဘၣ်တူၢ်ဝဲဒၣ်တၢ်ကီတၢ်ခဲ, တၢ်နးတၢ်ဖှီၣ်, ဒီးတၢ်သးဝံၣ်လီၤဒိ ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် အဝဲသ့ၣ်တဖၣ်န့ၣ် လၢဖိသ့ၣ်တဖၣ်အဂီၢ်န့ၣ် တူၢ်ဝဲဒၣ်ကဲမ့ၢ်နီၤ, တူၢ်ကစုဒုဝဲဒၣ်ကဲ. အဃိသတးဒီးလၢဟီၣ်ခိၣ်ချၢန့ၣ် ဘၣ်ဃးဒီးတၢ်အဲၣ်လၢအတူၢ်ဖှီၣ်တူၢ်ယာ်အသးန့ၣ် အါဒၣ်တက့ၢ်န့ၣ် ပထံၣ်ဝဲဒၣ်သ့လၢပမိၢ်ပပၢ်သ့ၣ်တဖၣ်အအိၣ်န့ၣ် ပစံးဝဲဒၣ်သ့န့ၣ်လီၤ. အဃိသတးဒီး ပကထံၣ်ဘၣ်စ့ၢ်ကီးလီၤ. ကစၢ်ခရံာ်စ့ၢ်ကီးန့ၣ် ပၢ်ကစၢ်ယွၤမၢလီၤအီၤလၢဟီၣ်ခိၣ်ချၢ မ့ၢ်ဒ်သိးဒီးကတူၢ်ဖှီၣ်တူၢ်ယာ်အသးလၢ ပဝဲပှၤဟီၣ်ခိၣ်ဖိအဂီၢ်လီၤ. ဒီးပကထံၣ်ဘၣ်လၢဝံယၡါယၤအဆၢဒိၣ် 53 အဆၢဖိ 4, 5 စံးဘၣ်ပှၤလီၤ. မ့ၢ်မးစိာ်ဝဲပတၢ်ဆူးတၢ်ဆါ, ဒီးဝံပတၢ်သူၣ်အုးသးအုးလီၤ. ဒီးပဆိကမိၣ်လၢတၢ်ကျီအီၤ, လၢယွၤတီၢ်အီၤ, ဒီးလၢအဘၣ်တၢ်နးတၢ်ဖှီၣ်လီၤ. ဒီးဘၣ်တၢ်စဲးဖျိးအီၤလၢပတၢ်ကမၣ်အဃိ, ဒီးဘၣ်တၢ်မၤသဘှံးအီၤလၢပတၢ်ဒဲးဘးအဃိလီၤ. တၢ်သိၣ်ဃီၣ်ဘၣ်ဃးဒီးတၢ်ဃူတၢ်ဖိးန့ၣ် အိၣ်ဝဲလၢအလိၤ, ဒီးပဘျါက့ၤလၢအဘၣ်တၢ်တီၢ်အီၤအဃိန့ၣ်လီၤ. ပကထံၣ်ဘၣ် ဘၣ်ဃးဒီးလံာ်စီဆှံတဒ့န့ၣ် ပကထံၣ်ဘၣ်လၢကစၢ်ခရံာ် ဘၣ်တူၢ်ဝဲဒၣ်တၢ်ဖှီၣ်တၢ်ယာ်သ့ၣ်တဖၣ်အံၤန့ၣ်လီၤ. ဒီးကစၢ်ခရံာ်အတၢ်တူၢ်ဖှီၣ်တူၢ်ယာ်အသးသ့ၣ်တဖၣ်န့ၣ် ပမ့ၢ်ကွၢ်န့ၣ် တမ့ၢ်လၢအဝဲအတၢ်ကမၣ်အဃိဒီး တူၢ်ဘၣ်ဝဲဒၣ်တၢ်ဖှီၣ်တၢ်ယာ်ဘၣ်. မ့မ့ၢ်တခီန့ၣ် အတၢ်တူၢ်ဖှီၣ်တူၢ်ယာ်အသးသ့ၣ်တဖၣ်န့ၣ် မ့ၢ်ဝဲဒၣ်လၢပဝဲပှၤဟီၣ်ခိၣ်ဖိအဂီၢ်န့ၣ်လီၤ. ဒီးပကသ့ၣ်ညါဘၣ်စ့ၢ်ကီးလီၤ. ကစၢ်ခရံာ် ဒ်ပတဲတ့ၢ်အသိးနီၤ, ကစၢ်ခရံာ်အနီၢ်ကစၢ်ဒၣ်ဝဲန့ၣ် အတၢ်ဟဲအိၣ်ဖျဲၣ်ထီၣ်န့ၣ် ဟဲအိၣ်ဖျဲၣ်ဒၢထီၣ်ဝဲဒၣ်လၢမုၣ်ကနီၤစီဆှံ, ဒီးဟဲအိၣ်ဖျဲၣ်ထီၣ်ဝဲဒၣ်လၢမုၣ်ကနီၤစီဆှံ ဘၣ်ဆၣ်သနာ်က့န့ၣ် ဖဲလၢအဝဲဟဲအိၣ်ဖျဲၣ်ထီၣ်ဝဲဒၣ်န့ၣ် အဝဲဘၣ်အိၣ်ဖျဲၣ်ဝဲဒၣ်လၢဂီၢ်ဖံးအီၣ်စၢ်အလီၢ်လီၤ. ဒီးတကးဒံးဘၣ်အဝဲ အိၣ်ဖျဲၣ်ထီၣ်ဝံၤဒီးန့ၣ် တအိၣ်မုာ်အိၣ်ခုၣ်စ့ၢ်ကီးဘၣ်. မ့မ့ၢ်တခီန့ၣ် ဘၣ်ဃ့ၢ်ဝဲဒၣ်လၢစီၤပၤဟ့ၣ်ရိာ်အတၢ်ဃူမၤသံအီၤ, ဒီးဘၣ်ဃ့ၢ်ဝဲဒၣ်ဆူကီၢ်အဲၤကူပတူး, ဒီးတကးဒံးဘၣ် ဖဲလၢအဝဲနုာ်လီၤမၤတၢ်လၢတၢ်သးခုကစီၣ်အဆၢကတီၢ်န့ၣ် ပှၤတထံၣ်အတၢ်ဂ့ၢ်စ့ၢ်ကီးဘၣ်. မ့မ့ၢ်တခီန့ၣ် ပှၤဒုးဒွဲၣ်စံးအၢအီၤအကလုာ်ကလုာ်န့ၣ် ပသ့ၣ်ညါတ့ၢ်ပဝဲကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. အဃိသတးဒီး မးသဲအဆၢဒိၣ် 8 အဆၢဖိ 20 န့ၣ် ပာ်ဖျါထီၣ်န့ၢ်ပှၤလၢ ဒီးယ့ၣ်ၡူးစံးဘၣ်အီၤ, ထွံၣ်မံၣ်န့ၣ်အိၣ်ဝဲဒီးအတဝီ, ဒီးထိၣ်လၢတၢ်ဖးဖီန့ၣ်အိၣ်ဝဲဒီးအလီၢ်, မ့မ့ၢ်ပှၤကညီဖိခွါတဂၤအံၤ ကပာ်မံလီၤအခိၣ်န့ၣ် အလီၢ်တအိၣ်ဘၣ်. ဒီးလံာ်စီဆှံတဒ့အံၤန့ၣ် ပာ်ဖျါထီၣ်န့ၢ်ပှၤဒီးပနၢ်ပၢၢ်အီၤသ့လီၤ. ကစၢ်ခရံာ်အနီၢ်ကစၢ်ဒၣ်ဝဲ တူၢ်ဖှီၣ်တူၢ်ယာ်အသးလၢ ဟီၣ်ခိၣ်ချၢအံၤနီၤ, ကပာ်မံလီၤဝဲဒၣ်အခိၣ်ဒၣ်လဲာ်န့ၣ် အလီၢ်တအိၣ်ဘၣ်န့ၣ် ပသ့ၣ်ညါအီၤလီၤ. အဃိသတးဒီး ကစၢ်ခရံာ်အဝဲ တူၢ်တၢ်ဖှီၣ်တၢ်ယာ်လၢ တူၢ်တၢ်ဖှီၣ်တၢ်ယာ်ထဲလဲၣ် ထဲလဲၣ်ထဲလဲၣ်ဘၣ်ဆၣ်န့ၣ် မ့မ့ၢ်လၢပဝဲပဟီၣ်ခိၣ်ဖိအဂီၢ်န့ၣ် အဝဲကတဲာ်ကတီၤန့ၢ်ပှၤ ဟံၣ်လၢမူခိၣ်န့ၣ် ပမ့ၢ်ဖးဖဲယိၤဟၣ်အဆၢဒိၣ် 14 အဆၢဖိ 1, 4 န့ၣ် ပာ်ဖျါန့ၢ်ပှၤစ့ၢ်ကီးန့ၣ်လီၤ. ဒီးပကသ့ၣ်ညါတ့ၢ်လီၤ. ကစၢ်ခရံာ်အဝဲမ့ၢ်ပှၤတဂၤလၢအဟ့ၣ်ပှၤထံမူ, ထံမူဘၣ်ဆၣ် ဖဲလၢအဝဲအိၣ်လၢထူၣ်စုညါအလိၤန့ၣ် ကစၢ်ခရံာ်စံးဝဲဒၣ်လၢ ယိၤဟၣ်အဆၢဒိၣ် 19 အဆၢဖိ 29 အပူၤန့ၣ် တၢ်သူယသးလၢထံလီၤ. အဝဲဟ့ၣ်ပှၤထံမူဘၣ်ဆၣ်ဒီး ဖဲယိၤဟၣ်အဆၢဒိၣ် 19, 29 အပူၤန့ၣ် အဝဲအနီၢ်ကစၢ်ဒၣ်ဝဲန့ၣ် စံးဝဲဒၣ်လၢတၢ်သူယသးလၢထံလီၤ. အဃိသတးဒီး ပမ့ၢ်ကွၢ်က့ၤ ကစၢ်ခရံာ်အတၢ်ဟဲလီၤ ဒီးအိၣ်မူလၢဟီၣ်ခိၣ်ချၢအံၤန့ၣ် ဘၣ်လဲၤခီဖျိတၢ်ဖှီၣ်တၢ်ယာ် ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ် အဝဲမ့ၢ်လၢအတၢ်အဲၣ်ဘၣ် ပဝဲပှၤဟီၣ်ခိၣ်ဖိသ့ၣ်တဖၣ်အံၤအဃိသတးဒီး လဲၤခီဖျိဘၣ်ဝဲတၢ်ဖှီၣ်တၢ်ယာ် ဒီးလီၣ်ဖျါထီၣ်ဝဲအတၢ်အဲၣ်လၢပဝဲပှၤဟီၣ်ခိၣ်ဖိအဂီၢ်န့ၣ် ပသ့ၣ်ညါဒီးပပလၢၢ်ဘၣ်အီၤကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ဒီးတၢ်နီၤဖးဖိသၢဘီတဘီန့ၣ် မ့ၢ်ဝဲဒၣ် ခရံာ်အတၢ်အဲၣ် မ့ၢ်တၢ်အဲၣ်လၢအဟ့ၣ်လီၤကွံာ်အသးသမူန့ၣ်လီၤ. ခရံာ်အတၢ်အဲၣ် မ့ၢ်တၢ်အဲၣ်လၢအဟ့ၣ်လီၤကွံာ်အသးသမူန့ၣ်လီၤ. ဒီးပကသ့ၣ်ညါဘၣ်လၢ ဘၣ်ဃးဒီးတၢ်အဲၣ်န့ၣ် တၢ်ထုးထီၣ်ဝဲဒၣ်အခီပညီအမျိုးမျိုးလီၤ. လၢအကျါန့ၣ် အါဒၣ်တက့ၢ် ပဝဲဒၣ် ပှၤသူဝဲဒၣ် တဘီဘၣ်နီၤ စံးဝဲဒၣ်လၢ တၢ်အဲၣ်န့ၣ် တမ့ၢ်တၢ်ဟံးန့ၢ်ဘၣ်, မ့ၢ်တၢ်ဟ့ၣ်လီၤကွံာ်တခီလီၤ. မ့ၢ်ကဲလၢပယီၤကျိာ်န့ၣ် စံးဝဲဒၣ်ဘၣ်နီၤ အချစ်ဟာ ပေးဆပ်ခြင်း ပေါ့နော်, ရယူခြင်းမဟုတ်ဘူး, ပေးဆပ်ခြင်း. အဃိသတးဒီး ပကသ့ၣ်ညါဘၣ်ပဝဲလီၤ. ပဝဲခ့ခါသူၣ်ဘီၣ်သးစၢ်ခဲအံၤန့ၣ် ပကထံၣ်ဘၣ်လၢအါဒၣ်တက့ၢ်န့ၣ် ပှၤလၢပအဲၣ်အီၤတဂၤန့ၣ် ပအဲၣ်ဒိးဒိးန့ၢ်ထဲတဂၤလီၤ. ဒီးပအဲၣ်ဒိးဘၣ်ထွဲထဲတဂၤလီၤ. ပှၤဂၤ ပတအဲၣ်ဒိးလၢပှၤဂၤကဟံးန့ၢ်ဒီးပှၤဂၤကဘၣ်ထွဲဘၣ်. အဃိသတးဒီး ပကထံၣ်ဘၣ်တနီၤနီၤသးစၢ်သ့ၣ်တဖၣ်ဒၣ်လဲာ် အဝဲန့ၣ် ပှၤကကွၢ်ကျ့ၤဝဲဒၣ် အဝဲပှၤလၢအအဲၣ်ဘၣ်ဝဲတဂၤန့ၣ် တစဲးဖိဒၣ်လဲာ်တန့ၢ်တန့ၢ်ဘၣ်န့ၣ်အိၣ်ဝဲဒၣ်လီၤ. အဃိသတးဒီး တဘျီတခီၣ်န့ၣ် တၢ်ကဲထီၣ်အသးသ့ဝဲမ့ၢ်နီၤ. ဘၣ်ဆၣ်န့ၣ် တဘျီတခီၣ်န့ၣ် တၢ်ကဲထီၣ်အသးသ့ဝဲဒၣ်လၢ မ့ၢ်တသ့ဘၣ်ကဲၣ်ဆိး ဒီးတၢ်တဘၣ်လီၢ်ဘၣ်စးသ့ၣ်တဖၣ်မ့ၢ်အိၣ်ထီၣ်ဒီးန့ၣ် တမ့ၢ် မ့ၢ်တအိၣ်ဘၣ်ဒီးန့ၣ် ပကထံၣ်ဘၣ်လၢ ပှၤအဂၤမ့ၢ်န့ၢ်ဘၣ်ဖုးမ့ၢ်နီၤ, ပှၤအဂၤမ့ၢ်န့ၢ်ဘၣ်အဃိဒီး ပကထံၣ်ဘၣ်လၢ ပဝဲသ့ၣ်တဖၣ်န့ၣ် ပအိၣ်ဒီး မ့ၢ်လၢပှၤလၢပအဲၣ်တဂၤန့ၣ် ပတဒိးန့ၢ်ဘၣ်အဃိသတးဒီး ပအိၣ်ဒီးတၢ်သူၣ်ဘၣ်ဒိသးဘၣ်ထံးသ့ဝဲဒၣ်စ့ၢ်ကီးန့ၣ် ပသ့ၣ်ညါပဝဲကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. အဃိသတးဒီး ပမ့ၢ်ကွၢ် ပဝဲ ပပၢ်ကစၢ်ယွၤအတၢ်အဲၣ် ပဝဲပှၤဟီၣ်ခိၣ်ဖိန့ၣ် အဖိခွါလၢအအိၣ်ဝဲထဲတဂၤန့ၣ် လၢအအဲၣ်ဘၣ်ဝဲ ဒီးအိၣ်ဝဲထဲတဂၤန့ၣ် ဟ့ၣ်လီၤကွံာ်ဝဲဒၣ်လၢ ပဝဲပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်, ဒ်သိးဒီးပကထူၣ်ဖျဲးထီၣ်လၢတၢ်ဒဲးဘးအထူအယိာ်န့ၣ် ပသ့ၣ်ညါကိးဒံနီၢ်ဂၤဒဲးလီၤ. အဃိသတးဒီး ယိၤဟၣ်အဆၢဒိၣ် 3 အဆၢဖိ 16 န့ၣ် ပဖးအီၤဘၣ်ကိးဂၤဒဲးလီၤ. ပာ်ဖျါထီၣ်န့ၢ်ပှၤလၢ အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိ, ယွၤအဲၣ်ပှၤဟီၣ်ခိၣ်ဖိ, တုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူအထူအယိာ်န့ၣ်လီၤ. ဘၣ်ဃးဒီးလံာ်စီဆှံတဒ့အံၤအဖီခိၣ်န့ၣ် တမ့ၢ်လၢကစၢ်ယွၤတအဲၣ်အဖိခွါဘၣ်အဃိသတးဒီး အဝဲမၢအဟဲလီၤဆူဟီၣ်ခိၣ်ချၢအံၤန့ၣ်ဘၣ်. အဲၣ်ဝဲဒၣ်ကစီဒီန့ၣ် ကစၢ်ခရံာ်စ့ၢ်ကီး အဝဲဒၣ်အၢၣ်လီၤဝဲဒၣ်လၢအပၢ်အဲၣ်အီၤန့ၣ် ပကထံၣ်ဘၣ်စ့ၢ်ကီးလၢ ယိၤဟၣ်အဆၢဒိၣ် 15 အဆၢဖိ 9 န့ၣ် ပကထံၣ်ဘၣ်လီၤ. ယိၤဟၣ်အဆၢဒိၣ် 15 အဆၢဖိ 9 န့ၣ် စံးဝဲဒၣ်လၢ ကစၢ်ခရံာ်စံးဝဲဒၣ်လၢ ဒ်ပၢ်အဲၣ်ယၤအသိးန့ၣ် ယအဲၣ်သုစ့ၢ်ကီးလီၤ. အိၣ်ဆိးလၢယတၢ်အဲၣ်အပူၤတက့ၢ်န့ၣ် ကစၢ်ခရံာ်အၢၣ်လီၤဝဲဒၣ်လၢအပၢ်အဲၣ်အီၤစ့ၢ်ကီးန့ၣ် ပကထံၣ်ဘၣ်ဒ်လံာ်စီဆှံတဒ့အံၤပာ်ဖျါထီၣ်န့ၢ်ပှၤအသိးန့ၣ်လီၤ. ဒီးပကထံၣ်ဘၣ်စ့ၢ်ကီး ဖဲဝံယၡါယၤအဆၢဒိၣ် 9 အဆၢဖိ 16 န့ၣ် ပာ်ဖျါန့ၢ်ပှၤလၢ ယွၤမၢလီၤအဖိခွါန့ၣ် ပာ်ဃုာ်ဒီး တၢ်ကစံၣ်ညီၣ်အီၤအဂီၢ်, တၢ်စံၣ်ညီၣ်ကအိၣ်ဝဲဒၣ်လၢအဖံးဘၣ်ခိၣ်အဂီၢ်န့ၣ်လီၤ. ကစၢ်ခရံာ်အနီၢ်ကစၢ်ဒၣ်ဝဲန့ၣ် သ့ၣ်ညါဝဲဒၣ်လီၤ. မ့ၢ်ဟဲလီၤဒီးအိၣ်မူလၢဟီၣ်ခိၣ်ချၢအံၤန့ၣ် အဝဲကဘၣ်တူၢ်ဝဲဒၣ်တၢ်န့ၣ်သ့ၣ်ညါဝဲလီၤ. ဘၣ်ဆၣ်သနာ်က့န့ၣ် အဝဲ မ့မ့ၢ်တခီန့ၣ် အဝဲန့ၣ် သ့ၣ်ညါဝဲဘၣ်ဆၣ်ဒီး အဝဲတဂ့ၢ်လိာ်ဝဲဒၣ် အပၢ်အတၢ်မၢအီၤဘၣ်. မ့မ့ၢ်တခီန့ၣ် ခီဖျိလၢအတၢ်အဲၣ်ဘၣ်ပဝဲပှၤဟီၣ်ခိၣ်ဖိသ့ၣ်တဖၣ်အဃိသတးန့ၣ် အဝဲမၤလၢပှဲၤဝဲဒၣ် ပၢ်ကစၢ်ယွၤအတၢ်မၢလီၤအီၤန့ၣ် ပသ့ၣ်ညါပဝဲကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. အဃိသတးဒီး ပကထံၣ်ဘၣ်လၢ ဖဲလၢကစၢ်ခရံာ်ဘူၣ်ထီၣ်လၢ အသးသမူကဟးထီၣ်လၢထူၣ်စုညါအလိၤန့ၣ် အဝဲကိးပသူထီၣ်ဝဲဒၣ်ဒီးစံးဝဲဒၣ်လၢ ပၢ်ဧၢ, ယဟ့ၣ်လီၤယသးသမူလၢနစုပူၤလီၤ. ဒီးစံးတၢ်န့ၣ်ဝံၤဒီးအသးသမူဟးထီၣ်ကွံာ်ဝဲန့ၣ်လီၤ. လူၤကၣ်အဆၢဒိၣ် 23 အဆၢဖိ 46 န့ၣ် ပာ်ဖျါန့ၢ်ပှၤဒ်န့ၣ်လီၤ. အဃိန့ၣ် ပကထံၣ်ဘၣ်ကစၢ်ခရံာ်အတၢ်အဲၣ် ပဝဲပှၤဟီၣ်ခိၣ်ဖိန့ၣ် မ့ၢ်တၢ်အဲၣ်လၢအဟ့ၣ်လီၤကွံာ်အသးသမူလၢပဝဲပှၤဟီၣ်ခိၣ်ဖိအဂီၢ်န့ၣ် ပပလၢၢ်ဘၣ်အီၤသ့စ့ၢ်ကီးန့ၣ်လီၤ. အဃိန့ၣ် တၢ်ကတိၤလၢခံန့ၣ် သးအိၣ်တဲဒ်အံၤလီၤ. လၢဟီၣ်ခိၣ်ချၢန့ၣ် တၢ်အဲၣ်ကအိၣ်ဝဲဒၣ် တၢ်အဲၣ်ဒုန့ၣ်ကအိၣ်ဝဲဒၣ်အါမးလီၤ. တနီၤနီၤန့ၣ် ကမ့ၢ်တၢ်အဲၣ်လၢအတီလီၤ. တနီၤနီၤန့ၣ် ကမ့ၢ်တၢ်အဲၣ်လၢအလီ ဒီးတၢ်အဲၣ်လၢကဘျံးကဘျၣ်လီၤ. ဘၣ်ဆၣ်သနာ်က့န့ၣ် ပကထံၣ်ဘၣ်ဘၣ်နီၤ ပကထံၣ်ဘၣ်အဒိန့ၣ် ဖဲလၢ online အဖီခိၣ်ဘၣ်နီၤ ပထံၣ်ဘၣ်လၢ ပှၤဒီတၢ်အဲၣ်တီသ့ၣ်တဖၣ်ဘၣ်နီၤ တနီၤနီၤန့ၣ် ဖဲလၢပာ်တၢ်အဲၣ်တီအခါဒုန့ၣ် အဲၣ်လိာ်ကွံလိာ်အသးလီၤ. ဘၣ်ဆၣ်သနာ်က့န့ၣ်ဒီး အဲၣ်လိာ်ကွံလိာ်အသးဒီး တဂၤဒီးတဂၤန့ၣ် နာ်လိာ်အသးဒိၣ်မးလီၤ. ဘၣ်ဆၣ်လၢတၢ်တပျံၤတပျၢ်ဒီးလၢတၢ်ကမူၤကမၣ် တုၤမ့ၢ်လၢအကမူၤကမၣ်ဒီးတဂၤဒီးတဂၤန့ၣ် တအဲၣ်ဒိးကွၢ်လိာ်က့ၤအသးလၢၤဘၣ်, ဒီးတဂၤဒီးတဂၤန့ၣ် တအဲၣ်ဒိးဟံးန့ၢ်လိာ်သးလၢၤမူဒါဘၣ်. အဃိသတးန့ၣ် ပကထံၣ်ဘၣ်လၢပိာ်မုၣ်သးစၢ်တနီၤန့ၣ် မၤသံလီၤက့ၤအသးလၢအဝဲသ့ၣ်တဖၣ်တူၢ်ဘၣ်ဝဲဒၣ် တၢ်မဲာ်ဆှးတကဲအဃိသတးန့ၣ် အိၣ်ဝဲဒၣ်န့ၣ်လၢ online အဖီခိၣ်န့ၣ် ပမ့ၢ်ကွၢ်န့ၣ် ပကထံၣ်ဘၣ်ဘၣ်နီၤ, ပကထံၣ်ဘၣ်လၢမုၢ်မဆါတနံၤတၢ်မၤအသး. အဃိသတးန့ၣ် ပမ့ၢ်ကွၢ်ဝဲဒၣ် ဘၣ်ဃးဒီးပှၤဟီၣ်ခိၣ်ဖိအတၢ်အဲၣ်ဒုန့ၣ် ပထံၣ်ဘၣ်လီၤ နံၣ်တမျိုး နၤတမျိုး ဒီးဆီတလဲအသးချ့မးလီၤ, တၢ်ဂၢၢ်တၢ်ကျၢၤတအိၣ်ဘၣ်. ဘၣ်ဆၣ်မ့မ့ၢ်ခရံာ်အတၢ်အဲၣ်တခီန့ၣ် မ့ၢ်တၢ်အဲၣ်လၢအလီၢ်လိၢ်လီၢ်လၤ လၢပဝဲပှၤဟီၣ်ခိၣ်ဖိသ့ၣ်တဖၣ်အဂီၢ် ဒ်တၢ်နီၤဖး 1 စံးဘၣ်ပှၤအသိးမ့ၢ်ဂ့ၤ, မ့ၢ်တၢ်အဲၣ်လၢအတူၢ်ဖှီၣ်တူၢ်ယာ်အသးလၢပဝဲပှၤဟီၣ်ခိၣ်ဖိအဂီၢ် ဒ်တၢ်နီၤဖးဖိခံဘီတဘီစံးဘၣ်ပှၤအသိးမ့ၢ်ဂ့ၤ, ဒီးမ့ၢ်တၢ်အဲၣ်လၢအဟ့ၣ်လီၤကွံာ်အသးလၢပဝဲပှၤဟီၣ်ခိၣ်ဖိအဂီၢ် ဒ်တၢ်နီၤဖးဖိသၢဘီ စံးဘၣ်ပှၤအသိးမ့ၢ်ဂ့ၤန့ၣ် ပပလၢၢ်ဘၣ်ပဝဲကိးဒံနီၢ်ဂၤဒဲးလၢပတၢ်အိၣ်မူပူၤန့ၣ် ပပလၢၢ်တ့ၢ် ပပလၢၢ်ဘၣ်တ့ၢ်ပဝဲကိးဒံနီၢ်ဂၤဒဲးန့ၣ် ယနာ်စ့ၢ်ကီးန့ၣ်လီၤ. အဃိသတးဒီး ပခိၣ်သးဘိကစၢ်ခရံာ်အတၢ်အဲၣ်န့ၣ် မ့ၢ်တၢ်အဲၣ်လၢအဂၢၢ်အကျၢၤ, မ့ၢ်တၢ်အဲၣ်လၢအလီၤထူလီၤယိာ်, ဒီးမ့ၢ်တၢ်အဲၣ်လၢပထိၣ်သတြီၤဒီးအီၤ တၢ်ဂၤတန့ၢ်နီတမံၤဘၣ်န့ၣ် ပစံးဒူဒူဘူးစ့ၢ်ကီးန့ၣ်လီၤ. အဃိသတးဒီး ယိၤဟၣ်အဆၢဒိၣ် 4 အဆၢဖိ 19 ပာ်ဖျါန့ၢ်ပှၤလီၤ. ပအဲၣ်တၢ်ကွံတၢ်လီၤ. အဂ့ၢ်ဒ်အံၤ, အဝဲဒၣ်အဲၣ်ဆိပှၤလီၤ. ပအဲၣ်တၢ်ကွံတၢ်လီၤ. အဂ့ၢ်ဒ်အံၤ, အဝဲဒၣ်အဲၣ်ဆိပှၤလီၤ. ကစၢ်ယွၤကဆိၣ်ဂ့ၤကလုၢ်ကထါ ဒီးကဆိၣ်ဂ့ၤပဝဲကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. တၢ်ဘျုး